ကဲ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်သ့ၣ် ခဲအံၤဒၣ်ဝဲန့ၣ် ယကဒုးသ့ၣ်နီၣ်ထီၣ်ဝဲဒၣ်သု တၢ်အရ့ဒိၣ်ဘၣ်ဃးဝဲဒၣ်ဒီးတၢ်အိၣ်ဆူၣ်အိၣ်ချ့အဂ့ၢ်န့ၣ်လီၤ. ဒီးအဆိကတၢၢ်တခါန့ၣ် ယကတဲဝဲဒၣ်လၢပိာ်မုၣ်သ့ၣ်တဖၣ်အဂီၢ်နီၤ, ပိာ်မုၣ်သ့ၣ်တဖၣ်နီၤ, ပဝဲပိာ်မုၣ်န့ၣ် ပအိၣ်ဝဲဒၣ်ပက့ပဂီၤလၢအလီၤဆီန့ၢ်ဝဲဒၣ်ပိာ်ခွါ, ဒီးပအိၣ်ဝဲဒၣ်ဒီးပသးနါပှၢ် ပအိၣ်ဝဲဒၣ်ဒီးပနုာ်ဒၣ်ဝဲန့ၣ်လီၤ. ဒီးတၢ်စံးဝဲဒၣ်နီၤ တုၤမ့ၢ်လၢပသးပှၢ်ထီၣ်ဒၣ်ဝဲန့ၣ်နီၤ, ပအိၣ်ဝဲဒၣ်ဒီး chance နီၤ, စံးတၢ်န့ၣ် တၢ်လၢကဲထီၣ်ဒီးပှၤသ့ဝဲဒၣ်လၢပဘၣ်ဝဲဒၣ်နုာ် cancer ဒၣ်ဝဲ လၢတၢ်န့ၣ်အဃိဒၣ်ဝဲန့ၣ်နီၤ, တုၤမ့ၢ်လၢသုသးနံၣ်ပှဲၤထီၣ်ဝဲဒၣ် 40 ဒီးဆူအဖီခိၣ်န့ၣ် သုကဘၣ်လဲၤမၤကွၢ်ဝဲဒၣ် သုနုာ်ဒၣ်ဝဲနီၤ, ဒီးပကိးဝဲဒၣ်တၢ်တခါန့ၣ်လၢအကိးဝဲဒၣ် mammogram, mammogram န့ၣ်နီၤ, ကဲဝဲဒၣ်ဒ်သိး အဒိန့ၢ်ဝဲဒၣ်နနုာ်နသးနါပှၢ်အဂီၢ်ဝဲအံၤ ဒီးကသံၣ်သရၣ်ဒၣ်ဝဲ လၢအအိၣ်ဒီးတၢ်သ့တၢ်ဘၣ်လီၤဆီဒၣ်ဝဲန့ၣ် အဝဲစံးကွၢ်ဝဲဒၣ်တၢ်ဂီၤသ့ၣ်တဖၣ်န့ၣ်ဒီး မၤလီၤတံၢ်ဝဲဒၣ်လၢဒ်သိး တၢ်လၢအကဒုးကဲထီၣ်ဝဲဒၣ်နုာ် cancer ဒၣ်ဝဲန့ၣ် သုတအိၣ်ဝဲဒၣ်တဂ့ၤ, မ့ၢ်အိၣ်ဘၣ်ဖုးအီၤဒ်န့ၣ် အဝဲသ့ၣ်ယါဘျါဆိဝဲဒၣ်နၤသ့ တချုးဒ်လဲၣ်နုာ် cancer ကဲထီၣ်ဒံးဘၣ်. လၢတၢ်န့ၣ်အဃိန့ၣ် နသးနံၣ်မ့ၢ်အိၣ်ဝဲဒၣ် 40 ဆူအဖီခိၣ်န့ၣ် ဒီပုၢ်ဝဲၢ် ဝံသးစူၤမၤလီၤတံၢ်ဝဲဒၣ်လၢ နလဲၤဒိကွၢ်ဝဲဒၣ် mammogram ဝဲအံၤန့ၣ်တက့ၢ်နီၤ. ဒီးဒီပုၢ်ဝဲၢ် တၢ်လၢနုာ် cancer န့ၣ် ကဲထီၣ်ဝဲဒၣ်သ့လၢပှၤသးနံၣ်ခဲလၢာ် ဘၣ်ဆၣ်ဒီးကဲထီၣ်အါတက့ၢ်ညီဒိၣ်တက့ၢ်လၢ ပှၤသးနံၣ် 40 ဆူအဖီခိၣ်, ဒီးပှၤလၢအဟံၣ်ဖိဃီဖိအိၣ်ဒီးတၢ်လီၤစၢၤလၢ cancer မ့ၢ်ဂ့ၤ, ဒ်န့ၣ်အသိးန့ၣ်နီၤ ပှၤလၢအသးနါပှၢ်ဒၣ်ဝဲန့ၣ် အသိတီမ့ၢ်ဂ့ၤ, ဒ်န့ၣ်အသိးပှၤလၢအအီဝဲဒၣ်သံအါမ့ၢ်ဂ့ၤ, ဒီးပှၤလၢအဘီၣ်အုၣ်တလၢမ့ၢ်ဂ့ၤနီၤ, အဃိန့ၣ်နီၤ သုကဘၣ်မၤကွၢ်ဝဲဒၣ်နီၤ, ဒီးသုကဘၣ်လဲၤဒိဝဲဒၣ် mammogram ဝဲန့ၣ်, ဒီးဒီပုၢ်ဝဲၢ်နီၤ ပှၤလၢအသးနံၣ် 39 နံၣ်ဆူအဖီလာ်န့ၣ် တလိၣ်ဒိဝဲဒၣ် mammogram ဒံးဘၣ်. နသးနံၣ်မ့ၢ်ဝဲဒၣ်လၢ 40 တုၤလၢ 44 နံၣ်န့ၣ်နီၤ နကဘၣ်လဲၤဒိကွၢ်ဝဲဒၣ် screening န့ၣ် တနံၣ်တဘျီ, ဒီးနသးနံၣ်မ့ၢ်ဝဲဒၣ် 45 တုၤလၢ 54 နံၣ်န့ၣ်နီၤ နကဘၣ်လဲၤဒိကွၢ်ဝဲဒၣ် mammogram ကိးနံၣ်ဒဲးနီၤ, ဒီးနသးနံၣ်မ့ၢ်ဝဲဒၣ် 55 နံၣ်ဆူအဖီခိၣ်န့ၣ် နကဘၣ်လဲၤဒိကွၢ်ဝဲဒၣ် mammogram ခံနံၣ်တဘျီန့ၣ်လီၤ. ဒီးဒီပုၢ်ဝဲၢ် နနီၢ်ကစၢ်ဒၣ်ဝဲန့ၣ်နီၤ နပလၢၢ်ဝဲဒၣ် ဒီးနပာ်သူၣ်ပာ်သးဝဲဒၣ်နသးနါပှၢ်သ့နီၤ, ဒ်သိးတၢ်ပနီၣ်လၢအလီၤဂာ်လၢ cancer ဝဲသုတအိၣ်ထီၣ်တဂ့ၤ, မ့ၢ်အိၣ်ဘၣ်ဖုးအီၤဒ်န့ၣ် လၢနကလဲၤပျးဆိနသးဘၣ်ဆၢဘၣ်ကတီၢ်နီၤ. အဃိန့ၣ်နီၤ နမ့ၢ်တူၢ်ဘၣ်ဝဲဒၣ်လၢတၢ်အချံထီၣ်လၢနနုာ်အပူၤနီၤ, ဒီးဒီပုၢ်ဝဲၢ် တၢ်လၢပှၤနုာ်န့ၣ် အချံအိၣ်နီၤ, ဘၣ်ဆၣ်ဒီးအချံလၢအအိၣ်ညီနုၢ်န့ၣ် အမၤသးတမျိုးန့ၣ် ပသ့ၣ်ညါလီၤ. ဘၣ်ဆၣ်ဒီးတၢ်ချံအဒိလီၤဆီဖးဒိၣ်မးကျၢၢ်ဧါနီၤ, မ့တမ့ၢ်အတီၤတုၤအကန့ၣ် မ့ၢ်အိၣ်န့ၣ် ဘၣ်သ့ၣ်ညါဝဲဒၣ်လၢလဲၤပျးလၢကသံၣ်သရၣ်, မ့တမ့ၢ်ဒီး တမ့ၢ်လၢနဖိဆံးဘၣ်နာ်က့ နနုာ်အထံထီၣ် အထံထီၣ်အထံလီၤ ဒ်သိးလၢအလီၤဂာ်လၢတၢ်ဒၢဖံးဧါကန့ၣ် မျိုးသ့ၣ်န့ၣ် မၤလီၤတံၢ်လၢလဲၤပျးကသံၣ်သရၣ်နီၤ. ဒီးအဝဲန့ၣ်နနုာ်တဝဲန့ၣ် အဘ့ၣ်တဝဲန့ၣ် မ့ၢ်တီၤတုၤကန့ၣ်သ့ၣ်န့ၣ်နီၤ မ့ၢ်လီၤဆီဘၣ်နၤနီၤ တဒ်သိးဝဲဒၣ်ညီနုၢ်ဘၣ်န့ၣ် မၤလီၤတံၢ်လၢနလဲၤပျးကသံၣ်သရၣ်နီၤ. မ့တမ့ၢ်ဒီးနနုာ်တဝဲန့ၣ် အမၤသးဘံၣ်တူာ်ဘံၣ်တၢ်နီၤ, စံးတၢ်န့ၣ် အလီၤဆၢဧါနီၤ, အမၤသးတမျိုးတပၤနီၤ, အပှဲၢ်တနီၤ မးတနီၤကန့ၣ်သ့ၣ်, မ့တမ့ၢ်ဒီးအဂီၤထီၣ်ဧါနီၤ, ဒီးအကိၢ်အူကိၢ်ကဖးကန့ၣ် နဘၣ်သ့ၣ်ညါလၢကမ့ၢ်ဝဲဒၣ်တၢ်တမံၤမံၤ, ဒီးနဘၣ်လဲၤပျးဝဲဒၣ်လၢကသံၣ်သရၣ်, ဘၣ်သ့ၣ်သ့ၣ်တမ့ၢ်ဒၣ် cancer ကိးဘျီဒဲးဘၣ်, ဘၣ်ဆၣ်ဒီးအဂ့ၤဒိၣ်ကတၢၢ်လၢနလဲၤပျးလၢကသံၣ်သရၣ်ဒီးအဝဲကတဲပျးနၤလၢ အမ့ၢ်မနုၤမနုၤဒၣ်ဝဲန့ၣ်လီၤ. ဒီးဒီပုၢ်ဝဲၢ် တၢ်လၢနုာ် cancer န့ၣ် တမ့ၢ်လၢအတၢ်ပနီၣ်ဖျါကိးဘျီဒဲးဘၣ်, တဘျီတခီၣ်န့ၣ် အတၢ်ပနီၣ်တဖျါနီတမံၤဘၣ်နီၤ. အဃိသတးန့ၣ် အရ့ဒိၣ်ဝဲဒၣ်လၢ နမ့ၢ်တူၢ်ဘၣ်ဝဲဒၣ်တၢ်တမံၤမံၤ တၢ်မၤသးတမုာ်ဘၣ် မ့ၢ်လီၤဆီဒီးနၤန့ၣ် နကစံးကွၢ်လၢကသံၣ်သရၣ်, ဘၣ်ဆၣ်ဒီးတဘၣ်ဆိကမိၣ်ကိၢ်ဂီၤတၢ်ဒီး overthinking စ့ၢ်ကီးတဂ့ၤ, okay နီၤ. ဒီး mammogram န့ၣ်မ့ၢ်ဝဲဒၣ်တၢ်ရ့ဒိၣ်နီၤ, သးနံၣ်မ့ၢ်အိၣ် 40 ဆၢဖီခိၣ်န့ၣ် မၤကွၢ်ဝဲဒၣ်နီၤ, ဒိကွၢ်ဝဲဒၣ် mammogram နီၤ, အဝဲန့ၣ်န့ၣ် ကမၤစၢၤဝဲဒၣ်နၤလၢကသံၣ်သရၣ်တဝဲန့ၣ် ကခိးကွၢ်ဝဲဒၣ်စံးတၢ်န့ၣ် ဒ်သိးလၢ နနုာ်တဝဲန့ၣ် တၢ်ခဲလၢာ်ခဲဆ့ကဘၣ်လီၤဘၣ်စးနီၤ, ဒီးတၢ်မ့ၢ်အိၣ်ထီၣ်ဘၣ်ဖုးတမံၤမံၤလၢအတဘၣ်လီၤဘၣ်စးဒီး ပှၤကထံၣ်ဆိဝဲဒၣ်ဘၣ်ဆၢဘၣ်ကတီၢ်အဂီၢ်န့ၣ်လီၤ. ဒီးတၢ်ခံခါတခါလၢယကဟ့ၣ်ခီဟ့ၣ်နီၤသုဘၣ်ဃးဝဲဒၣ်လၢတၢ်အိၣ်ဆူၣ်အိၣ်ချ့အဂ့ၢ်န့ၣ် မ့ၢ်ဝဲဒၣ် HPV အဂ့ၢ်န့ၣ်လီၤ. ဒီးဒီပုၢ်ဝဲၢ် တၢ်လၢ HPV န့ၣ် အထီန့ၣ်မ့ၢ်ဝဲဒၣ် human papilloma virus နီၤ. ဒီးတၢ်လၢ HPV ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဃၢ်တကလုာ်လၢ အိၣ်ထီၣ်ဝဲဒၣ်လၢတၢ်မံဃုာ်အိၣ်ဃုာ်လိာ်သး, ဒီးခီဖျိပတဲတၢ်မံဃုာ်အိၣ်ဃုာ်ဒီးတဘၣ်ဆိကမိၣ်လၢ အီ ယမံဃုာ်ပှၤဂၤမ့ၢ်အါမးကဲထီၣ်ဒံးတမ့ၢ်ဧါ, အကဲထီၣ်ဝဲဒၣ်သ့ဒီးပှၤကိးဂၤဒဲးလီၤ. နမံဃုာ်လိာ်သးမ့ၢ်အါဒီး chance လၢအကဲထီၣ်န့ၣ်အါလီၤ. ဘၣ်ဆၣ်ဒီးန့ၣ်နီၤ အိၣ်ဝဲဒၣ်သ့ဒီးပှၤကိးဂၤဒဲး, ဒီးတၢ်လၢ HPV ဝဲအံၤန့ၣ် အဝဲမ့ၢ်ဘၣ်တဲန့ၣ်လီၤဂာ်ဒ်သိး တၢ်ဘၣ်သမုာ်မ့ၢ်ဧါ, အကဲထီၣ်ဒီးနၤအလီၤမၢ်ကွံာ်သ့ကၢ်န့ၣ်လီၤ. အကစၢ်လီၤမၢ်သ့လၢ နမိၢ်ပှၢ်ဂံၢ်တြီဆၢတဝဲန့ၣ် ဒုးဖျိးကွံာ်ဝဲဒၣ်သ့လီၤ. ဘၣ်ဆၣ်ဒီးနီၤ HPV တနီၤန့ၣ် အဝဲအိၣ်ဝဲဒၣ်လၢနမိၢ်ပှၢ်ပူၤယံာ်ဝဲဒၣ် အိၣ်လၢအယံာ်အထီဘျီဒ်န့ၣ် ကဲထီၣ်ဝဲဒၣ် ဒၢလီၢ်ခိၣ်ထီၣ် cancer သ့နီၤ လၢပှၤကိးဝဲဒၣ်လၢ cervical cancer နီၤ. ဒ်န့ၣ်အသိးအကဲထီၣ်ဝဲဒၣ်အဝဲန့ၣ် throat နီၤ ကိၣ်ယူၤဘိ cancer သ့ၣ်မတၤသ့ၣ်သ့ဝဲဒၣ်နီၤ. ကဲထီၣ်သ့ဝဲဒၣ်လၢပိာ်မုၣ်ဂ့ၤပိာ်ခွါအံၤ တမ့ၢ်ထဲလၢပိာ်မုၣ်ဘၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ လၢကီၢ်အမဲရကၤဝဲန့ၣ် ကသံၣ်ဒီသဒၢအိၣ်ဝဲဒၣ်လၢ HPV အဂီၢ်ဒၣ်ဝဲနီၤ. အဃိန့ၣ် နဖိသ့ၣ်နီၤ စးထီၣ်လၢအသးနံၣ် 11 နံၣ် 12 နံၣ်ဖဲန့ၣ်န့ၣ် နစးထီၣ်ဆဲးန့ၢ်ဝဲဒၣ် HPV ကသံၣ်ဒီသဒၢန့ၣ် အဂ့ၤကတၢၢ်လီၤ. တဲဝဲဒၣ် နမ့ၢ်စးထီၣ်ဆိဝဲဒၣ်လၢအ 9 နံၣ်န့ၣ် အဂ့ၤဒိၣ်တစဲး ခီဖျိလၢအမၤစၢၤဝဲဒၣ်အဂံၢ်တြီဆၢတဝဲနီၤ လၢကဒုးဝဲဒၣ် HPV အဃၣ်ဝဲအံၤန့ၣ် ဂ့ၤဒိၣ်ဝဲဒၣ်တစဲးနီၤ. အဃိန့ၣ် ဒီပုၢ်ဝဲၢ်နီၤ နမ့ၢ်လဲၤဆဲးကွၢ်ဝဲဒၣ်နဖိနီၤ annual check up တနံၤတဘျီန့ၣ် မၤလီၤတံၢ်ဝဲဒၣ်လၢနသံကွၢ်ဝဲဒၣ်လၢကသံၣ်သရၣ်လၢ အဒိးန့ၢ်ဘၣ်ဝဲဒၣ် HPV ကသံၣ်ဒီသဒၢဝဲအံၤလံဧါ. မ့ၢ်တဒိးန့ၢ်ဘၣ်ဘၣ်ဒီး နဃ့ထီၣ်န့ၢ်ဝဲဒၣ်ကသံၣ်သရၣ်လၢကဆဲးန့ၢ်ဝဲဒၣ်အီၤသ့နီၤ. အဝဲန့ၣ်ကဒီသဒၢဝဲဒၣ်နီၤ cancer တကလုာ်လၢအကဲထီၣ်ဝဲဒၣ်ခီဖျိလၢ HPV ဝဲအံၤဒီး cancer တကလုာ်န့ၣ် ကဲထီၣ်ဝဲဒၣ်သ့လၢပိာ်မုၣ်အက့ၢ်အဂီၤ ပိာ်ခွါက့ၢ်အဂီၤသ့ၣ်မ့ၢ်ဂ့ၤဒီး ကိၣ်ယူၢ်သ့ၣ်မတၤသ့ၣ်မ့ၢ်ဂ့ၤသ့ဝဲဒၣ်နီၤ. အဝဲန့ၣ်ဘၣ်ဃးဝဲဒၣ်လၢ HPV အဂ့ၢ်နီၤ. ဒီးဒီပုၢ်ဝဲၢ် တၢ်ဆူညါတခါလၢယအဲၣ်ဒိးဟ့ၣ်ခီဟ့ၣ်နီၤဃုာ်န့ၣ်နီၤ, ဘၣ်ဃးဝဲဒၣ်လၢတၢ်စွဲဝဲဒၣ်တၢ်တၤကျိၣ်တၤစ့နီၤ. ဒီးတဘၣ်ဃးလၢတၢ်အိၣ်ဆူၣ်အိၣ်ချ့ဘၣ်, ဘၣ်ဆၣ်ဒီးအမ့ၢ်ဝဲဒၣ်တၢ်တမံၤလၢအဘၣ်ထွဲစ့ၢ်ကီးဝဲဒၣ် ပတၢ်အိၣ်မူအိၣ်ဂဲၤမ့ၢ်ဧါနီၤ. ဒီးဒီပုၢ်ဝဲၢ်သ့ၣ်နီၤ, ပတတဲဝဲဒၣ်လၢစီၤသူစီၤဝါဘၣ်နီၤ, ဘၣ်ဆၣ်ဒီး တၢ်လၢတၢ်မၤတၢ်တၤကျိၣ်တၤစ့န့ၣ် လီၤဂာ်ဝဲဒၣ်ဒ်သိးတၢ်သူဝဲဒၣ်တၢ်မူၤတၢ်ဘှီလီၤနီၤ. ပှၤစွဲဝဲဒၣ်သ့ဝဲဒၣ်နီၤ, အဒိဒ်သိး နမ့ၢ်လဲၤ casino မ့ၢ်ဂ့ၤန့ၣ်နီၤ, နတလဲၤဘၣ်အိၣ်တကဲဘၣ်နီၤ, နလဲၤအီၤန့ၣ်နီၤ, နမိၣ်သးသူစ့နီၤ, ဒီးန show လံန့ၣ် နမိၣ်သးစဲးမၤ ဆိကမိၣ်လၢအကနၢၤ အကနၢၤ အကနၢၤဧါနီၤ. အဃိန့ၣ်နီၤ, ကျိၣ်စ့လၢနမၤန့ၢ်အီၤလၢနကပၢၤကဝါတဝဲန့ၣ် တဘၣ်လဲၤတၢၢ်လီၤဝဲဒၣ်လၢ casino ဒ်န့ၣ်သ့ၣ်တဖၣ်တဂ့ၤနီၤ. ဒီးဒီပုၢ်ဝဲၢ်နီၤ, ပတဲဒ်န့ၣ်ဒီးတမ့ၢ်ဒၣ်လၢတၢ်ညီလၢ နကပတုာ်ဝဲဒၣ်တၢ်တၤကျိၣ်တၤစ့ဘၣ်နီၤ. နမ့ၢ်လိၣ်ဘၣ်ဝဲဒၣ်တၢ်မၤစၢၤလၢနကဘၣ်ပတုာ်ဝဲဒၣ်တၢ်တၤကျိၣ်တၤစ့ဒ်လဲၣ်န့ၣ်နီၤ, နဃ့ဝဲဒၣ်တၢ်မၤစၢၤသ့နီၤ, ကျိၤကျဲအိၣ်ဝဲဒၣ်လီၤနီၤ. တၢ်ကရၢကရိလၢအမၤစၢၤဝဲဒၣ်န့ၣ်အိၣ် ဘၣ်မနုၤဃိလဲၣ်, တၢ်လၢနစွဲတၢ်န့ၣ် ဘၣ်ဃးဝဲဒၣ်လၢနခိၣ်နူာ်နီၤ, ဒ်သိးလၢနသးတဝဲန့ၣ် အဲၣ်ဒိးမၤ အဲၣ်ဒိးမၤ နတမၤဘၣ် နအိၣ်တသ့ဘၣ်မ့ၢ်ဧါနီၤ. အဃိသတးန့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ်နီၤ, ပဟဲအိၣ်လၢထံကီၢ်ဝဲအံၤန့ၣ် ပကဘၣ်ပာ်ကီၤဝဲဒၣ်စ့လၢဂ့ၤဂီၤအူအဂီၢ်, ပကဘၣ်ပာ်ကီၤဝဲဒၣ်စ့လၢပခါဆူညါအဂီၢ်, ဒီးအဒိၣ်အါန့ၣ်နီၤ, တၢ်ဘူးတၢ်လဲတလါတလါအဂီၢ်တဝဲန့ၣ်နီၤ, ဒ်သိးသုတကဲထီၣ်တၢ်ဝံတၢ်ယိးဃၢတဂ့ၤန့ၣ်နီၤ, ပကျိၣ်စ့သ့ၣ်တဖၣ်န့ၣ်နီၤ, ပသူခီလီဝဲဒၣ်အီၤလၢတၢ်တၤကျိၣ်တၤစ့ဒ်န့ၣ်တသ့ဘၣ်မ့ၢ်ဧါနီၤ. ဒီးဒီပုၢ်ဝဲၢ်တဘၣ်ဆိကမိၣ်လၢ ယလဲၤ casino ဒီးယကန့ၢ်စ့တဂ့ၤ ဒီပုၢ်ဝဲၢ်နီၤ. နလဲၤလၢ casino န့ၣ် casino ကစၢ်ကဲဒိၣ်ထီၣ်လီၤမ့ၢ်ဧါ, ပှၤလဲၤ casino ပှၤကဲဒိၣ်ထီၣ်အိၣ်ပှဲၤဂၤလဲၣ်, ယတထံၣ်ကြီဘၣ်မ့ၢ်ဧါ. အဃိသတးန့ၣ်နီၤ, သုမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်စွဲဝဲဒၣ်တၢ်တၤကျိၣ်တၤစ့န့ၣ် ဃုန့ၢ်ဝဲဒၣ်တၢ်မၤစၢၤနီၤ, အဝဲန့ၣ်မ့ၢ်ဒၣ် တၢ်လၢယအဲၣ်ဒိးဒုးသ့ၣ်ညါဝဲဒၣ်သု, သုကကတဲာ်ကတီၤစ့ၢ်ကီးဒၣ်သု mental health နီၤ, သုသးတၢ်အိၣ်ဆူၣ်အိၣ်ချ့ဖဲအိၣ်လၢထံတဘ့ၣ်ကီၢ်တဘ့ၣ်ဝဲန့ၣ်နီၤ, ပကွၢ်ဆၢၣ်မဲာ်ဘၣ်ဒၣ် depression နီၤ, သးတဟီၣ်လီၤတၢ်ဆါမ့ၢ်ဂ့ၤနီၤ, ဒီး anxiety သ့ၣ်တဖၣ် တၢ်သ့ၣ်တဖၣ်န့ၣ်မ့ၢ်တၢ်ဆါလီၤနီၤ. အဃိသတးန့ၣ် တုၤမ့ၢ်လၢနအိၣ်မ့ၢ်တမုာ်တူၢ်ဘၣ်မ့ၢ်တမုာ်ဘၣ်န့ၣ်နီၤ, insurance မ့ၢ်အိၣ်န့ၣ် လဲၤပျးသးလၢကသံၣ်သရၣ်နီၤ, မၤန့ၢ် therapy သ့ၣ်မ့ၢ်ဂ့ၤ, ဃ့န့ၢ်တၢ်မၤစၢၤသ့ၣ်မ့ၢ်ဂ့ၤ, တဲသကိးတၢ်လၢသမူသကိးမ့ၢ်ဂ့ၤနီၤ, ဘၣ်မနုၤဃိလဲၣ် နခိၣ်နူာ်တၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ် မ့ၢ်ဝဲဒၣ်တၢ်ရ့ဒိၣ်နီၤ. ဒီးတၢ်အိၣ်ဝဲဒၣ်တနီၤနီၤ မ့ၢ်ဝဲဒၣ်တၢ်ယိယိဖိလၢနမၤဝဲဒၣ်လၢ နနီၢ်သးတၢ်အိၣ်ဆူၣ်အိၣ်ချ့အဂီၢ်သ့နီၤ, အဒိနီၤ မၤဘၣ်ထွဲနသးဒီးပှၤတဝၢနီၤ, မ့ၢ်အလဲၤဘူၣ်ထီၣ်ဘါယွၤမ့ၢ်ဂ့ၤ, မၤစၢၤတၢ်လၢပှၤတဝၢပူၤမ့ၢ်ဂ့ၤနီၤ, ရ့မူရ့သကိးမ့ၢ်ဂ့ၤနီၤ, မ့ၢ်ဝံၤန့ၣ်နီၤ မၤစၢၤပှၤအဂၤနီၤ, ဒီးမၤလိသးလၢတၢ်သ့ၣ်ညါတၢ်ဘျုးတၢ်ဖှိၣ် ဂံၢ်ထီၣ်တၢ်ဘျုးတၢ်ဆိၣ်ဂ့ၤနီၤ, မ့ၢ်ဝံၤန့ၣ်မၤတၢ်လၢနဘၣ်သးလၢအမၤမုာ်နသးနီၤ, အဒိလဲၤတခွဲညါ မ့ၢ်မုၢ်န့ၣ်လဲၤတခွဲညါနီၤ, ဟးလၢပှၢ်ပူၤနီၤ, တၢ်ဒ်န့ၣ်သ့ၣ်တဖၣ်နီၤ, မ့ၢ်မၤမုာ်နသးဒီးမၤတၢ်သ့ၣ်တဖၣ်န့ၣ် ဖီအီၣ်တ့ၤအီသကိးတၢ်နီၤ, အီၣ်တၢ်အီတၢ်အီလၢအန့ၢ်ဂံၢ်န့ၢ်ဘါနီၤ, မၤတၢ်ဟူးတၢ်ဂဲၤ တဘၣ်မံလီၤဒီးယုၢ်တဂ့ၤလီၤဆီပှၤသးပှၢ်သ့ၣ်တဖၣ်နီၤ, မံလီၤဒိကနၣ်ဒီးယုၢ် YouTube တဂ့ၤနီၤ, နဘၣ်ဂဲၤဆၢထၢၣ်မၤဟူဝဲဒၣ် နညၣ်ထူၣ်သ့ၣ်တဖၣ်, နညၣ်ထူၣ်သ့ၣ်တဖၣ်န့ၣ် နမ့ၢ်တဟူးဂဲၤလၢၤဘၣ်န့ၣ် အဝဲသ့ၣ်တဖၣ်န့ၣ် အဂံၢ်တအိၣ်လၢၤဘၣ်နီၤ. အဃိသတးန့ၣ် နကဘၣ်မၤဟူးမၤဂဲၤ ဟးရှဲတၢ်အီမီၢ်, ဟးရှဲတၢ်အီသဘျုးညါသူအါတလၢတဂ့ၤနီၤ, မံဘၣ်ဆၢဘၣ်ကတီၢ်နီၤ, ဒီးလဲၤပျးသးလၢကသံၣ်သရၣ်ဘၣ်ဆၢဘၣ်ကတီၢ် ပှၤအိၣ်တနီၤကလဲၤပျးသးလၢကသံၣ်သရၣ်နီၤ, လဲၤပျးသးတမုာ်ဘၣ်အိၣ်တနီၤနီၤ, တဘၣ်မၤဒ်န့ၣ်တဂ့ၤနီၤ. တမ့ၢ်လၢပလဲၤပျးသးအဃိ ပတၢ်ဆါအါထီၣ်ဘၣ်, ပတၢ်ဆါအိၣ်ဘၣ်စဲၤလံ, ပမ့ၢ်လဲၤပျးဒီးကသံၣ်သရၣ်မ့ၢ်ထံၣ်ဒီး ပကူစါယါဘျါသးဒီး ပအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်သ့မ့ၢ်ဧါနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဝဲဒၣ်လၢတနံၤညါအံၤ ဘၣ်ဃးဝဲဒၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤန့ၣ်လီၤ. ယဆၢမုၢ်လၢ်လၢတၢ်သ့ၣ်တဖၣ်အံၤကကဲဘျုးဝဲဒၣ်လၢသုဂီၢ်ကိးဒံနီၢ်ဂၤဒဲး, သုက share ဝဲဒၣ် video ဝဲအံၤ okay, ဒီးသုတၢ်သံကွၢ်မ့ၢ်ဘၣ်ဃးလၢတၢ်အိၣ်ဆူၣ်အိၣ်ချ့အဂ့ၢ်ကျိၤဒီးကွဲးလီၤဝဲဒၣ်လၢ comment အပူၤနီၤ, subscribe YouTube channel, follow ဝဲဒၣ် Facebook page န့ၣ်တက့ၢ်. နၤလၢအံၤကိးဂၤဒဲး, bye bye.